တနံၤညါအံၤ ယကဟဲတဲဘၣ်ဃးလၢ ပဝဲဒၣ်ပသရၣ်ကၠီၤဘိဟါ အဝဲတဲလီၤဝဲဒၣ်လဲၤဖးဝဲပယီၤတၢ်ကစီၣ်တခါလၢ ကွဲးဝဲဒၣ်လၢ ယိၤပဒိၣ်ကအီၣ်လီၤဝဲဒၣ် KNU န့ၣ် လွံၢ်ကဘီ, ယနာ်ပၠးန့ၣ် ကဲဝဲဒၣ်ကဘီမး စံရိဖျၢၣ်ပှဲၤန့ၣ် ကဲထီၣ်လၢကဘီ ကကွဲတကး လွံၢ်ကဘီ, တက့ယိၤလွံၢ်ကဘီ, ဒီးမ့မ့ၢ်လၢယိၤတၢ်ကစီၣ်ဒီး ယတထံၣ်ဟးထီၣ်နီတခါဒံးဘၣ်, ဒီးဘၣ်သ့ၣ်သ့ၣ်ဟးထီၣ်နာ်က့ဒီး ယတထံၣ်ချုးဘၣ်ခီဒီး ယတဲတဘၣ်ဘၣ်. ဒီးတဲဝဲသးလဲၤဖးလဲၤဖးလၢပယီၤအိၣ်မး, နာ်က့တၢ်လၢတအဲၣ်ဒိးတဲတနံၤညါန့ၣ် ဘၣ်ဃးလၢတၢ်ပဲာ်ထံနီၤဖးလၢယိၤပဒိၣ် ဃ့အီၣ်လီၤ KNU စ့ယိၤလွံၢ်ကဘီ, အဝဲန့ၣ်ကဲသးကသ့ဧါ, ကဲသးသ့တသ့, အဃိန့ၣ် တၢ်လၢယအဲၣ်ဒိးပဲာ်ထံနီၤဖးတမ့ၢ်ဘၣ် အဲၣ်ဒိးတဲပၠး, အဲၣ်ဒိးတဲလဲၣ်ကလီကီလၢ analyze ဝဲဒၣ် ခီမီန့ၣ် အကဲသးသ့ဧါတသ့ဧါတၢ်ဝဲ, နီၣ်ဂံၢ်တၢတထံၣ်န့ၣ် ပကဘၣ်ကွၢ်လၢ KNU လီၤ. KNU န့ၣ် အအိၣ်ဝဲဒၣ်လၢယိၤကီၢ်, ဒီး KNU မ့ၢ်ဂ့ၤ KNLA န့ၣ် အအိၣ်လၢယိၤကီၢ်ဒီဒူၣ် ဒီးအဖီၣ်ဝဲဒၣ်ယိၤထံဖိကီၢ်ဖိခိၣ်အိၣ်, ဒီးဘၣ်ဃးလၢတၢ်ဂ့ၢ်ဝဲအံၤန့ၣ် ယိၤပဒိၣ်န့ၣ် မ့ၢ်တဲအီၣ်လီၤဝဲသ့ဧါ, ယိၤပဒိၣ်အီၣ်လီၤဝဲသ့, ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးယိၤထံဖိကီၢ်ဖိခိၣ်ဂီၤ, အိၣ်ဝဲဒၣ်ဒီး အဝဲဒၣ်အိၣ်ဝဲဒၣ်လၢယိၤကီၢ်ပူၤ, ဒီးအဝဲန့ၣ် ယိၤပဒိၣ်မ့ၢ်အီၣ်လီၤန့ၣ် အီၣ်လီၤဝဲဒၣ်လၢကီးလၢ civilian law, ဘၣ်ဃးလၢထံဖိကီၢ်ဖိအတၢ်သိၣ်တၢ်သီန့ၣ် နကဲဝဲဒၣ်လၢနကဲထံဖိကီၢ်ဖိတဂၤ, နလဲၤမၤဟးဂီၤဝဲဒၣ် ပှၤလၢအဂၤတဂၤ အတၢ်တုၤလီၢ်ခီၣ်ခိၣ်, အဝဲန့ၣ် ပှၤအီၣ်လီၤသ့ ဖဲဒၣ်ယိၤယိၤဖိလီၤ, ဒီးနအိၣ်လၢယိၤကီၢ်ပူၤ, နအိၣ်လၢယိၤကီၢ်ပူၤဒီး နကဲယိၤထံဖိကီၢ်ဖိဒီး နကွၢ် နတဲဒိပှၤအိၣ်လၢနဟံၣ်ခိၣ်ဟံၣ်ဃၢၤတဂၤဒီး အဝဲဒၣ်အဖံးအီၣ်မၤအီၣ်တၢ်လီၢ်မ့ၢ်ဂ့ၤ အဟံၣ်ဃီမ့ၢ်ဂ့ၤဒီး ခီမီန့ၣ် နလဲၤဒွဲၣ်ထီၣ်က့ၤတၢ်မ့ၢ်ဂ့ၤ နလဲၤမၤဟးဂီၤတၢ်မ့ၢ်ဂ့ၤဝဲန့ၣ် နဘၣ်လီၤမး, ဝဲန့ၣ် အကဲဝဲဒၣ်လၢ ပှၤတဂၤ ခီမီနကဲထံဖိကီၢ်ဖိကဒဲဒဲ နလဲၤမၤဟးဂီၤဝဲဒၣ်ပှၤဝဲလၢအဂၤတဂၤ တၢ်ဖိတၢ်လံၤ တၢ်ပီးတၢ်လီ, နလဲၤအီၣ်ဟုၣ်တၢ်မ့ၢ်ဂ့ၤ နလဲၤမၤဝဲန့ၣ် နဘၣ်လီၤ နမူဒါအိၣ်လၢနဘၣ်လီၤလီၤ. အဝဲန့ၣ် ပှၤ charge ဝဲနၤလၢကိးဝဲဒၣ် civil law ဘၣ်ဃးလၢထံဖိကီၢ်ဖိအတၢ်သိၣ်တၢ်သီ, ဒီးအခဲခဲန့ၣ် ပထံၣ်လၢယိၤကီၢ်န့ၣ် ယိၤနာ်က့န့ၣ် အလဲၤမၤအီၣ်မုၢ်ကျိၤဝဲၤကွာ်လၢပယီၤကီၢ်ဒီဒူၣ်လီၤ. အလဲၤမၤအီၣ်မုၢ်ကျိၤဝဲၤကွာ်လၢပယီၤကီၢ်ဒီဒူၣ်, ဒီးလၢတၢ်ဒုးတၢ်ယၤလၢတၢ်အ့ၣ်လိာ်ဝါလိာ်သးအဖီခိၣ်န့ၣ်ဒီး ပှၤလၢလဲၤမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘၣ်တၢ်မၤဟးဂီၤတၢ်, တၢ်ဒွဲၣ်ထီၣ်တၢ်မ့ၢ်ဂ့ၤ, တၢ် ပတဲလဲၣ် တၢ်ဒွဲၣ်ထီၣ်ကွံာ်အတၢ်ဖံးတၢ်မၤလီၢ်မ့ၢ်ဂ့ၤ, တၢ်ဟံးဂဲၤအတၢ်ဖိတၢ်လံၤမ့ၢ်ဂ့ၤ အိၣ်ဒီဒူၣ်ဒီထၢဒီး အဝဲန့ၣ် အဝဲတၢ်ဂ့ၢ်ဝဲန့ၣ်အီၤဒ်ဒီး လၢအဝဲကမ့ၢ်ကလဲၤအီၣ်လီၤဝဲဒၣ်လၢပယီၤကီၢ်န့ၣ် အီၣ်လီၤဝဲတသ့ဘၣ်ခီလၢပယီၤကီၢ်န့ၣ် အတၢ်ဂ့ၢ်ပယီၤကီၢ်အီၤဒ်န့ၣ် အဝဲကဲဝဲပှၤတဒူၣ်လၢအ့ၣ်လိာ်သးလီၤနီၤမး. ဘၣ်ဆၣ်သနာ်က့န့ၣ် တုၤမ့ၢ်နကဲဝဲဒၣ်ယိၤထံဖိကီၢ်ဖိကဒဲကဒဲန့ၣ်ဒီး ယိၤအီၣ်လီၤနၤသ့. အဝဲန့ၣ်န့ၣ် ပှၤကဒဲကဒဲန့ၣ် ပှၤလၢအတၢ်ဖိတၢ်လံၤလၢဟးဂီၤသ့ၣ်တဖၣ်န့ၣ် ပှၤလၢအတၢ်ဖိတၢ်လံၤလၢဘၣ်တၢ်မၤဟးဂီၤသ့ၣ်တဖၣ်န့ၣ် တၢ်တီၣ်ထီၣ်လၢဘၢလၢကွီၢ်, ခီမီန့ၣ် ပှၤဝဲန့ၣ် ကၠီၤသူဝဲန့ၣ် ကၠီၤဝါဝဲန့ၣ် လဲၤမၤဟးဂီၤအံၤတၢ်ဘၣ်လီၤက့ၤဝဲ, အဝဲန့ၣ် အတီၣ်ထီၣ်သ့ဝဲန့ၣ် ကဲထီၣ်သး 100% သ့. အဝဲန့ၣ် ကဲထီၣ်သးသ့ဧါ ကဲထီၣ်သးသ့နၤ မ့ၢ်လၢကကဲထီၣ်တကဲထီၣ်ဒီးပတဲတဘၣ်ဘၣ်, ကဲထီၣ်သးသ့. အဝဲန့ၣ် မ့မ့ၢ်လၢယိၤပဒိၣ်ကလဲၤမၢပယီၤလီၤန့ၣ် ပယီၤတလီၤဘၣ်, တၢ်ပယီၤကဒဲကဒဲအ့ၣ်လိာ်သးဒီး အဝဲန့ၣ် နာ်က့န့ၣ် လၢနအိၣ်လၢထံယိၤကီၢ်ပူၤ ခီမီပတဲယံာ်တၢ်ယတဲလီၤ KNU န့ၣ် အဖီၣ်ဝဲပယီၤယိၤ passport အိၣ် အဖီၣ်ဝဲဒၣ်ယိၤတၢ်ဂီၤအိၣ်လီၤ. အဃိန့ၣ်ဒီး ပှၤမ့ၢ်လၢထံဖိကီၢ်ဖိအဖီခိၣ်ဒီးပှၤလီၤဘၢလီၤကွီၢ်လၢဘၣ်လီၤဝဲဒၣ်သ့ၣ်တဖၣ်န့ၣ် ကဲထီၣ်သးသ့ တထံၣ်. ခံထံၣ်တထံၣ်အီၤဒ်န့ၣ် KNU နာ်က့န့ၣ် အဝဲတနီၤနီၤန့ၣ် အကဲဝဲဒၣ်ပယီၤ, ပ KNU န့ၣ် အါတက့ၢ်လၢ KNLA န့ၣ် အါတက့ၢ်လၢအဖီၣ်ပယီၤ passport အဖီၣ်ဝဲဒၣ်ပယီၤခိၣ်ဂီၤလီၤအဃိန့ၣ်ဒီး အဒိလၢခံကတၢၢ်န့ၣ် တၢ် ကီၢ်ပယီၤတၢ်အိၣ်သးမ့ၢ်က့ၤဂ့ၤထီၣ်ကဒါက့ၤဒီး ပတဲလၢခံခီယၢ်ခီ မ့ၢ်နၢၤဂ့ၤ မ့ၢ်ရှုဂ့ၤ မ့တမ့ၢ်ဘၣ်ဟီဒုဒီး မ့ၢ်ထံၣ်လီၤတဲသကိးန့ၣ် လၢခံကတၢၢ်ဘၣ်ဃးလၢတၢ်ဟးဂူာ်ဟးဂီၤသ့ၣ်တဖၣ်အံၤန့ၣ် ပှၤအီၣ်လီၤသ့က့ၤ KNU န့ၣ် ပှၤအီၣ်လီၤသ့ တမ့ၢ်တလၢ KNU ဘၣ်တခါဒီး ပှၤအီၣ်လီၤလၢ PDF အခိၣ်အနၢ်မ့ၢ်ဂ့ၤ လၢ PDF မ့ၢ်ဂ့ၤန့ၣ် ပှၤအီၣ်လီၤသ့ ဒီးပှၤဟံးအီၤလၢတၢ်မူးတၢ်ရၢ်သ့လၢအမၤဟးဂီၤဝဲဒၣ်ထံကီၢ် တၢ် အဝဲကမၤဟးဂီၤဝဲဒၣ်ပှၤဂၤတၢ်ဖိတၢ်လံၤတၢ်ပီးတၢ်လီ ပှၤအီၣ်လီၤသ့ ဒီးပှၤဖီၣ်အီၤသ့, ဒီးတဘျီဃီစ့ၢ်ကီးနာ်က့လၢပယီၤသုးတဘၣ်နာ်န့ၣ် တၢ်မၤသ့ယ့ၣ်လီၤ. ခီမီခီဖျိလၢပယီၤသုးန့ၣ် အကွံာ်လီၤဘီလၢပှၤဟံၣ်ပှၤဃီဒဲးန့ၣ် အဝဲန့ၣ် အတၢ်သ့ၣ်တဖၣ်န့ၣ် ယဆိကမိၣ်ကဘၣ်ထီၣ်က့ၤရူထီၣ်က့ၤတ့ၢ် ကတၢၢ်လၢမတၤဒုကၠိလဲၣ်ဒုတဲတဘၣ်ဘၣ်. ခဲခဲအံၤန့ၣ် နမ့ၢ်ကွၢ်လၢပယီၤသုးတပၤန့ၣ် ပာ်ဖျါထီၣ်ဝဲဘၣ်ဃးလၢတၢ်မၤသံမၤဝီန့ၣ် အိၣ်ဝဲဒၣ် case န့ၣ် သၢကလး ဘျဲၣ်လဲၣ်ဘျဲၣ်လံမ့ၢ်နီၤ. အဝဲဒၣ် တမ့ၢ်ထဲလၢ PDF ဒီးကလုာ်လၢအပၢၢ်ဆၢတၢ်မၤသံမၤဝီ ဒီးပယီၤသုးနာ်က့န့ၣ် ပယီၤသုးဂ့ၤ ပယီၤပၢၤကီၢ်ဂ့ၤ မၤသံမၤဝီလၢတပီးသဲစးဘၣ်. အဝဲန့ၣ်ပာ်ဖှိၣ်ဝဲခဲလၢာ်ယွၤန့ၣ် အိၣ်ဒၣ် အဝဲ အတၢ်ဂ့ၢ်န့ၣ်အိၣ်ဝဲဒၣ်ခးသၢကလးဘျဲၣ်ဧါ တဲဝဲဒၣ်တကဂၤဘၣ်. အဃိမ့ၢ်န့ၣ် ပယီၤပှၤတၢ်ဂ့ၢ်န့ၣ် ကတၢၢ်တညီကက့ၤကတၢၢ်ဘၣ် မ့ၢ်ဝဲန့ၣ် ဘၣ်ဃးလၢ အခးလိာ်သးခါမ့ၢ်ဝံၤနာ်က့ ဘၣ်ဃးလၢတၢ်မၤသံမၤဝီလိာ်သးမ့ၢ်ဂ့ၤ တၢ်မၤဟးဂီၤမၤဂီၤန့ၣ် ခဲကီၢ်န့ၣ် အဝဲဘၣ်က့ၤထီၣ်က့ၤရူၢ်ထီၣ်က့ၤတ့ၢ်န့ၣ် ယဆိကမိၣ်ဖးယံာ် အဝဲန့ၣ်တခါ ဒီး ဘၣ်ဃးလၢတၢ်ဒုးတၢ်ယၤဒ်ဒ်ကလုာ်အဂီၢ်ဒုန့ၣ် ဒ်သိးလၢ KNU န့ၣ် အိၣ်ဆၢထၢၣ်လၢ federal တၢ်လၢ federal န့ၣ် ကဲဝဲထံလီၢ်ကီၢ်ပူၤ တၢ်ဘၣ်ဂ့ၢ်ပူၤ ထံလီၢ်ကီၢ်ပူၤတၢ်ဒုးတၢ်ယၤ democracy နာ်က့န့ၣ် ထံလီၢ်ကီၢ်ပူၤတၢ်ဘၣ်ဂ့ၢ်ပူၤ ထံလီၢ်ကီၢ်ပူၤတၢ်ဒုးတၢ်ယၤ ခီမီထံလီၢ်အိၣ်လၢကီၢ်တဘ့ၣ်ဃီလီၤ တၢ်ထံၣ်သိးတဘျီဘၣ် ဒုးလိာ်သးယၤလိာ်သးအဃိန့ၣ်လီၤ. တၢ်လၢနမၤလၢယၤန့ၣ် နဒုးအိၣ်ထီၣ်ဝဲ diplomat လၢထံဂၤကီၢ်ဂၤ ပကွၢ်လၢ တၢ်ကရ့လိာ်သးဒီးထံဂၤကီၢ်ဂၤတန့ၢ်ဘၣ် လၢပဒိၣ်ဒီးပဒိၣ်မ့ၢ်ဂ့ၤ လၢကမၤသကိးမ့ၢ်ဂ့ၤန့ၣ်အဃိန့ၣ်လီၤ. နလီၤတဲာ်ဝဲဒၣ်လၢ ပှၤပူထီၣ်လီတၢ်စရီပူၤ, နလီၤတဲာ်ဝဲဒၣ်လၢပှၤပူထီၣ်လီတၢ်မ့ၢ်ဂ့ၤ, ပှၤဖီၣ်တၢ်စုကဝဲၤမ့ၢ်ဂ့ၤ, ပှၤမၤတၢထီၣ်တၢလီတၢ်မ့ၢ်ဂ့ၤ, နအိၣ်ဒၣ်လၢစရီပူၤသ့ၣ်တဖၣ်အဃိန့ၣ်ဒီး ဒ်သိးလၢ အဝဲတဲပိၢ်လၢပှၤအီၣ်လီၤဒၣ်ဝဲအံၤန့ၣ်ဒီး တမ့ၢ်ဝဲဒၣ်လၢပှၤတကလဲၤချ့နၤလၢ nation to nation conflict တန့ၢ်ဘၣ်. ကလုာ်ဒီးကလုာ်တၢ်ဘၣ်ဂ့ၢ်ပူၤန့ၣ် နလဲၤတဲအီၤတၢ်ဂ့ၢ်ဝဲတန့ၢ်ဘၣ်. အဝဲန့ၣ်အဃိန့ၣ်ဒီး ပှၤကဂဲၤက့ၤနၤလၢထံဖိကီၢ်ဖိ ကဒဲကဒဲတၢ်ဘၣ် အဝဲခီမီတၢ်မၤ ဒၢမၤလီၤတၢ်မၤမၤသီလိာ်သး. နာ်က့ဒီး မ့မ့ၢ်လၢပယီၤကီၢ်တပၤအီၤဒီး မၤသံမၤဝီလိာ်သး မၤဟးဂူာ်မၤဟးဂီၤတၢ်ဒီး ဒီဒူၣ်ဒီထၢလီၤ. ဘၣ်ဆၣ်နာ်က့န့ၣ် ယဆိကမိၣ်ဒီး လၢကထီၣ်က့ၤလိာ်သးလၢရူလၢတ့အဂီၢ်ဒီး မ့ၢ်ထီၣ်ဝဲဒၣ်ကဒီးဖးယံာ်လၢကထီၣ်လိာ်သးအဂီၢ်န့ၣ် တမ့ၢ်တၢ်လၢညီဘၣ်. နာ်က့တၢ်လၢယိၤကီၢ်ဒီး ကဲထီၣ်သးသ့တခါလၢ ခီဖျိ KNU န့ၣ် အိၣ်လၢယိၤကီၢ်ဒီး တဲမၤလၢတဘျီတခီၣ် အိၣ်စ့ၢ်ကီးဒီးဟံၣ်ကီၢ် အိၣ်စ့ၢ်ကီးဒီး ဖီၣ်ပၠးဒီးယိၤ passport အဖီၣ်ပၠးဒီးယိၤထံဖိကီၢ်ဖိ အိၣ်ဒီဒူၣ်လီၤ KNU နာ်က့. ဒီးအဃိန့ၣ်ဒီး ပှၤဂဲၤလၢထံဖိကီၢ်ဖိကဒဲကဒဲ ပှၤထီၣ် ပတဲမ့ၢ်ညါသးလၢအမဲရကၤ ပှၤစူလိာ်သးမးနၤ တၢ်ဝဲန့ၣ် တဲညီညီဝဲန့ၣ် အမဲရကၤန့ၣ် နလဲၤမၤ နလဲၤတီၢ်လီၤတီၢ်လီၤပှီၤဝဲတီၢ်တကဲဒီး ပှၤဟဲအီၣ်လီၤနၤ ခီမီပှၤလဲၤထီၣ်နၤလၢရူလၢတ့ယဲန့ၣ် ပိၢ်စၢ်ဝဲန့ၣ် ပှၤကဂဲၤလၢတၢ်ဂ့ၢ်တခါန့ၣ် ကကဲသးသ့မး. နဒုးယိၤ သထ့ဖးဒိၣ်မ့ၢ်ဂ့ၤ ယိၤသထ့မ့ၢ်ဂ့ၤ ယိၤလၢအလဲၤမၤအီၣ်မုၢ်ကျိၤဝဲၤကွာ်လၢ ကီၢ်ပယီၤပူၤပၢ်န့ၣ်ဟီဒီး မ့ၢ်အတၢ်ကထီၣ်လၢရူဂၤတထီၣ်ဒီး ပတဲတဘၣ်ဘၣ်မး နာ်က့ဒီး လၢကၠီဘိဟါတဲဝဲလၢပယီၤကွဲးလီၤအဃိန့ၣ်လီၤ. နာ်က့ဘၣ်ကီးကွၢ်ခါဆူညါ နာ်က့ပှၤမ့ၢ်အဲၣ်ဒိးထီၣ်လၢရူလၢတ့ထီၣ်သ့မးတဂၤဒီး အဝဲန့ၣ် အကဲဝဲဒၣ်လၢဖီၣ်သဲစးမး ဖီၣ်သဲစးဖဲန့ၣ် ခီမီန့ၣ်ကဲပှၤတဂၤဒီး နလဲၤမၤဟးဂီၤဝဲပှၤလၢအဂၤတဂၤ တၢ်ဖိတၢ်လံၤတၢ်ပီးတၢ်လီလီၤ. မ့ၢ်လၢ KNU န့ၣ် အတကဲလီၤအတကိးသးလၢပဒိၣ်ဘၣ် အတအိၣ်ဆၢထၢၣ်လၢထံသဘျ့ကီၢ်သဘျ့ယဲၢ်ဘၣ်အဃိန့ၣ်ဒီး ပှၤအိၣ်ဝဲဒၣ်လၢ အအိၣ်ဝဲဒၣ်လၢပှၤဖီၣ်တၢ်စုကဝဲၤစရီပူၤ အအိၣ်ဝဲဒၣ်လၢပှၤပူထီၣ်လီတၢ်စရီပူၤ အအိၣ်ဝဲဒၣ်လၢပှၤမၤတၢတၢလီစရီပူၤန့ၣ်ဒီး KNU ကမၤမး KNU ဂ့ၤ KNLA ဂ့ၤ DKBA PC ဂ့ၤ BGF ဂ့ၤ တဒူၣ်ဂ့ၤ KTLA ဂ့ၤန့ၣ် အအိၣ်ဝဲဒၣ်လၢစရီတခါဃီအပူၤလီၤ. မ့ၢ်တဲနကတိၤလၢပှၤကလဲၤဂဲၤ ပှၤကဂဲၤအဒ်သိးလၢထံကီၢ်တဘ့ၣ်ဒီးတဘ့ၣ် ဒ်အတအိၣ်ဘၣ်. မ့ၢ်ပှၤကထီၣ်ရူထီၣ်တ့အသးလၢထံကီၢ်တဘ့ၣ်တဘ့ၣ်န့ၣ် အတမၤဝဲမၤတသ့ဝဲဒၣ်န့ၣ် တၢ်လၢ တၢ်ပမ့ၢ်တဲတၢ်ကတိၤလၢလၢာ်န့ၣ် အအိၣ်လၢစရီသူခဲလၢာ်လီၤ တအိၣ်လၢစရီဝါအပူၤ. အဃိဒီးနအိၣ်ဒၣ်တခါလၢပှၤမ့ၢ်ဂဲၤအီၤဒီး ဘၣ်ဃးလၢထံဖိကီၢ်ဖိကဒဲကဒဲ တၢ်အီၣ်လီၤလိာ်သးတခါန့ၣ် အကဲအသးသ့မး အကဲအသးတကဲအသးဒီးဘၣ်ခိးကွၢ်ဒီးမးခါဆူညါ အဝဲန့ၣ်မ့ၢ်ဒၣ်လၢယအဲၣ်ဒိးပဲာ်ထံနီၤဖး အဲၣ်ဒိးတဲပၠးဝဲ ဒီးမ့ၢ်တၢ်တခါလၢ လီၤ interest လီၤမး အဝဲန့ၣ် ပကဘၣ်ခိးကွၢ်ခါဆူညါမးနီၤ. တဘျီဃီပယီၤနာ်ဂ့ၤန့ၣ် အကွဲးတၢ်ဂ့ၢ်တၢ်ကျိၤနာ်ဂ့ၤန့ၣ် အကွဲးနၢ်ကံၢ်နၢ်ကိၤတၢ်ဒီး အကွဲးပျံၤကွဲးဖုးတၢ်န့ၣ် အိၣ်ယ့ၢ်လီၤ. တဘျီဃီဒီး အဝဲပယီၤကွဲးတၢ်သ့ၣ်တဖၣ်န့ၣ် အကွဲးတၢ်လၢတၢ်မ့ၢ်တၢ်တီဖီခိၣ်န့ၣ် အိၣ်ယ့ၢ်လီၤ. န့ၣ်ဒီး ဝဲယအဲၣ်ဒိးတဲက့ၤလၢအကဲအသးသ့တသ့ဖီခိၣ်မး ဒီးမ့မ့ၢ်လၢယတၢ်ဂၤယတၢ်ကွၢ်ဖီခိၣ်န့ၣ် ပှၤမ့ၢ်ဂဲၤအီၤလၢထံဖိကီၢ်ဖိဖီခိၣ် ထံဖိကီၢ်ဖိကဒဲကဒဲ တၢ်အီၣ်လီၤလိာ်သးဖီခိၣ်န့ၣ် ကဲအသးသ့. နာ်ဂ့ၤန့ၣ် ပှၤမ့ၢ်ဂဲၤအီၤလၢ ပတဲလၢထံကီၢ်ဒီးတဘ့ၣ်ဒီးတဘ့ၣ် ပှၤကလုာ်ဒီးကလုာ်ဖီခိၣ်န့ၣ် အကဲအသးတသ့ဘၣ်အဃိန့ၣ် တၢ်လၢ KNU ဂ့ၤ DKBA PC ဂ့ၤ BGF ဂ့ၤ KTLA န့ၣ် ပှၤဒ်န့ၣ်အိၣ်ဝဲဒၣ်လၢစရီသူခဲလၢာ်လီၤ. ခီမန့ၣ် တမ့ၢ်လၢအကဲဝဲပဒိၣ်ပပှၢ်တအိၣ်ဘၣ် တဂဲၤဆၢထၢၣ်လၢထံသဘျ့ကီၢ်သဘျ့ဘၣ် ဂဲၤဆၢထၢၣ်လၢကီၢ်ပယီၤ federal ခီမကဲဒၣ်လၢကီၢ်ပယီၤ federal မ့ၢ်ဂ့ၤ ကီၢ်ပယီၤ democracy မ့ၢ်ဂ့ၤ အကလဲၤဆီတလဲပယီၤကီၢ်န့ၣ် အကဲဝဲဒၣ်ပှၤတဖုတဖုအတၢ်ထံၣ်တလီၤပလိာ်ဘၣ်ဒုးလိာ်သးတၢ်လီၤ. တၢ်လီၤဆီတအိၣ်နီတမံၤ နာ်က့ဒီးပှၤလၢ မၤအီၣ်မုၢ်ကျိၤဝဲၤကွာ်ကစၢ်တဖၣ်ဒီး အတၢ်ဘၣ်ဘျုးအဝဲ တၢ်ဘၣ်ဒိဘၣ်ထံးအိၣ်မး လၢဘၣ်ဃးလၢတၢ်မၤအီၣ်မုၢ်ကျိၤဝဲၤကွာ်တဖၣ် တၢ်ဘၣ်ဒိဘၣ်ထံးအိၣ်ဒီး အန့ၣ်ကဲထီၣ်တၢ်ဂ့ၢ်ကီဒီး တၢ်အီၣ်လီၤလိာ်သး တၢ်ထီၣ်လိာ်သးလၢရူလၢတ့သ့ ဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤပှဲၤအံၤလီၤမး တၢ်ဘျုးလီၤ. တၢ်ဘျုးလီၤ ပှၤလၢကနၣ်တၢ်ဖိသ့ၣ်တဖၣ်န့ၣ် ဘၣ်မၤလိအါထီၣ်တကးခါဆူညါကွ့ၢ်ကွ့ၢ်.